တၢ်အဲၣ်တၢ်ကွံန့ၣ် အသိၣ်စူၤသးစူၤဒီးအသိၣ်ဂဲၤသးဝါလီၤ. အဝဲဒၣ်အသးတက့ၣ်တၢ်မ့ၢ်ဂ့ၤ, ပာ်ဒိၣ်အသးမ့ၢ်ဂ့ၤ, ပာ်ထီၣ်ထီအသးမ့ၢ်ဂ့ၤန့ၣ်ဘၣ်. ဖဲ 1 ကရံၣ်သူး ခိၣ် 13 ဆၢဖိ 4 န့ၣ် ယကဖးတဘျီဒီးကနၣ်မ့ၢ်ထံနီၤ. တၢ်အဲၣ်တၢ်ကွံန့ၣ် အသိၣ်စူၤသးစူၤ ဒီးအသိၣ်ဂဲၤသးဝါလီၤ. အဝဲဒၣ်အသးတက့ၣ်တၢ်မ့ၢ်ဂ့ၤ, ပာ်ဒိၣ်အသးမ့ၢ်ဂ့ၤ, တပာ်ဒိၣ်အသးဘၣ်, တသးက့ၣ်တၢ်ဘၣ်, လၢန့ၣ်တပာ်ထီၣ်ထီအသးဘၣ်. သုတိၢ်နီၣ်ကစၢ်ယ့ၣ်ၡူးခရံာ် အဝဲဒၣ်လၢထူၣ်စုညါအလိၤန့ၣ်, ပှၤတဲအီၤ, နကိးလီၤသးလၢကစၢ်ဒီး ခွ့လီၤသၢ, မၤစၢၤလီၤနကစၢ်သးသၢ. ကစၢ်ယ့ၣ်ၡူးခရံာ် တတဲဆၢနီတမံၤဘၣ်. ကစၢ်ယ့ၣ်ၡူးခရံာ်မၤပျဲပှၤတၢ်အဒိလၢာ်လံ. တၢ်အဲၣ်တၢ်ကွံန့ၣ် သိၣ်စူၤသးစူၤ သိၣ်ဂဲၤသးဝါ, ကစၢ်ယ့ၣ်ၡူးခရံာ် တဲဝဲဒၣ်လၢမ့ၢ်လၢပှၤဒူၣ်အံၤတသ့ၣ်ညါဝဲဘၣ်အဃိန့ၣ်န့ၣ်, ကစၢ်ယ့ၣ်ၡူးတဲပၢ်ကစၢ်ယွၤန့ၣ် မ့ၢ်လၢပှၤဒူၣ်အံၤတသ့ၣ်ညါဝဲဘၣ်အဃိန့ၣ် ပျၢ်ဝဲအတၢ်ကမၣ်. ကစၢ်ယ့ၣ်ၡူးခရံာ်အတၢ်အဲၣ်ဖျါထီၣ်လၢထူၣ်စုညါအလိၤ, ဒီးကစၢ်ယ့ၣ်ၡူးခရံာ်မၢလီၤတ့ၢ်ပှၤလၢဒ်ယအဲၣ်တ့ၢ်သုကလဲၣ်န့ၣ် အဲၣ်လီၤကွံလိာ်သုသးဒ်န့ၣ်. တၢ်အဲၣ်တမံၤဃီလၢကစၢ်ယ့ၣ်ၡူးခရံာ်အဲၣ်ပှၤန့ၣ်န့ၣ်, ကစၢ်ယ့ၣ်ၡူးခရံာ်မၢလီၤဝဲလၢပကဘၣ်အဲၣ်လိာ်သးဒ်န့ၣ်, ဒီး ခဲအံၤကမ့ၢ်ဝဲဒၣ် ပကတဲဘၣ်ဃးဒီးတၢ်အဲၣ်ခံခါတခါနီၤ, ခဲအံၤကမ့ၢ်ဝဲဒၣ်တၢ်ကစီၣ်ခံခါတခါ, ဒီးပကတဲနၢ်ပၢၢ်အါထီၣ်ကွ့ၢ်ကွ့ၢ်နီၤ. တနံၤအံၤပကတဲအါလၢဘၣ်ထွဲဒီးတၢ် သိၣ်စူၤသးစူၤ, တၢ်အဲၣ်န့ၣ်မ့ၢ်ဝဲဒၣ်မတၤလဲၣ်, မ့ၢ်ဝဲဒၣ်တၢ်သိၣ်စူၤသးစူၤ ဒီးတၢ်သူၣ်ဂဲၤသးဝါ. ဖဲအ့းဖ့းစူးခိၣ် 4 ဆၢဖိ 2 န့ၣ်, အ့းဖ့းစူးခိၣ် 4 ဆၢဖိ 2 ဆီၣ်လီၤသုသး အိၣ်ဒီးတၢ်သူၣ်ဂဲၤသးဝါ, ဒီးတၢ်ဝံသးစူၤထီဘိတက့ၢ်. ပာ်ဖျါထီၣ်သကိးသုတၢ်အဲၣ်တၢ်ကွံခီဖျိတၢ်သိၣ်စူၤသးစူၤန့ၣ်တက့ၢ်. ဟီၣ်ခိၣ်ချၢအံၤ ပှၤသံကွၢ်ဒီဒူၣ် တၢ်အဲၣ်န့ၣ်မ့ၢ်မတၤလဲၣ်နီၤ, ဘျီဒုးပှၤဟီၣ်ခိၣ်ဖိ ဒုးအိၣ်ထီၣ်ဝဲလ့တခါလ့တခါနီၤ, တၢ်အဲၣ်န့ၣ်မၤဘျီၣ်ဝဲမဲာ်ချံဟီ, သုနၢ်ဟူဘူးယၤတၢ်ကတိၤဒူၣ်န့ၣ်နီၤ. ဘၣ်ဆၣ်ဒီးလၢလံာ်စီဆှံအပူၤန့ၣ်န့ၣ် ကွဲးဒၣ်တၢ်အဲၣ်န့ၣ် မ့ၢ်ဝဲဒၣ်တၢ်သိၣ်စူၤသးစူၤ, တၢ်သူၣ်ဂဲၤသးဝါ, တၢ်သးတက့ၣ်တၢ်ဘၣ်, သးက့ၣ်တၢ်ဘၣ်, တၢ်တပာ်ဒိၣ်သးဘၣ်, တၢ်တပာ်ထီၣ်ထီအသးဘၣ်. ဒီးပဖးကစၢ်ယွၤကလုၢ်ကထါလၢတဲဒၣ်ပကဘၣ် တဲဒၣ်ပာ်ဖျါထီၣ်သကိးသုတၢ်အဲၣ်တၢ်ကွံခီဖျိတၢ်သိၣ်စူၤသးစူၤန့ၣ်တက့ၢ်. အဃိန့ၣ်န့ၣ် နကဘၣ်သံကွၢ်လီၤနသးခဲခဲတဘျီဃီ, လၢနတၢ်အိၣ်မူပူၤန့ၣ် နတၢ်သးစူၤအိၣ်ထဲထဲလဲၣ် ခဲခဲန့ၣ် တၢ်အဲၣ်န့ၣ်န့ၣ် အဝဲ နကသူၣ်ဒိၣ်သးဖျိးလီၤတဘျီဃီဘၣ်. နကကဘှၢလၢတၢ်သူၣ်ဒိၣ်သးဖျိး, ဒီးနကမၤဆၢဝဲဒၣ် တၢ်လၢသူၣ်ဂဲၤသးဝါဒီးသိၣ်စူၤသးစူၤ, လၢနခိၣ်နဃၢၤနဘၣ်ကွၢ်ဆၢၣ်မဲာ်တၢ်တမံၤမံၤမ့ၢ်ဂ့ၤ, နဘၣ်ဆဲးကွၢ်, ပှၤဟဲကတိၤကမၣ်ဘၣ်နၤ, နဝၤပာ်လီၤခီဖျိလၢ အန့ၣ်န့ၣ် လီၢ်ဆ့ၣ်နီၤကပၤ, ပဲလီၤခီဖျိလၢလီၢ်ဆ့ၣ်နီၤကပၤ, နဘၣ်ဆဲးကွၢ်နသး, နတၢ်သိၣ်စူၤသးစူၤအိၣ်ထဲထဲလဲၣ်. မ့ၢ်အီၤဒုးနကပျဲဖျိးထီၣ်ပိၢ်ဖးထီၣ်တဘျီဃီလၢ်, တၢ်လၢတၢ်အဲၣ်န့ၣ်န့ၣ် အဝဲဒၣ်န ကဲဒၣ်သိးနဟ့ၣ်ဝဲဒၣ်ပှၤတဂၤန့ၣ် အတၢ်ခွဲးတၢ်ယာ်လၢ အတကြၢးဒိးန့ၢ်ဝဲဘၣ်, နာ်က့နဟ့ၣ်အီၤတၢ်ခွဲးတၢ်ယာ်, အဒ်သိးနၤနၤယၤယၤန့ၣ် ပတကြၢးဒိးန့ၢ် တၢ်အဲၣ်လၢကစၢ်ယွၤဘၣ်. ပတကြၢးဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်, ဘၣ်ဆၣ်ဒီး ကစၢ်ယွၤဟ့ၣ်ပှၤ, ကစၢ်ယွၤဟဲတူၢ်သံသးလၢပဂီၢ်လၢထူၣ်စုညါအလိၤ, ပတဘၣ်လဲၤတူၢ်တၢ်လၢၤဘၣ်, ဒီးပတကြၢးဒိးန့ၢ်ဘၣ်, ပတၢ်ဂ့ၤတၢ်ဝါတအိၣ်နီတမံၤဘၣ်, အန့ၣ်န့ၣ် ပကမၣ်တထီၣ်ဒီးကစၢ်ယွၤနီတမံၤဘၣ်, sorry ကစၢ်ယွၤအကမၣ်တအိၣ်ဒီးပှၤနီတမံၤဘၣ်န့ၣ်, ခီပညီတၢ်ဒ့ၣ်ကမၣ်တအိၣ်နီတမံၤဘၣ်လၢတၢ်ဘၢၣ်စၢၤန့ၣ်, ပတကြၢးဒိးန့ၢ်ဘၣ်နာ်က့န့ၣ် ကစၢ်ယွၤဟ့ၣ်ပှၤ တၢ်ခွဲးတၢ်ယာ်, အဃိန့ၣ် တမံၤဃီလီၤ, ဝဲနာ်က့န့ၣ် ပသူတၢ်တမံၤဃီဝဲအံၤ, ဒ်ကစၢ်ယွၤအဲၣ်တ့ၢ်ပှၤဒ်လဲၣ်, ပဟ့ၣ်ပှၤတၢ်ခွဲးတၢ်ယာ် လၢပှၤလၢတကြၢးဒိးန့ၢ်ဘၣ်. အဃိန့ၣ် နကဘၣ် စးထီၣ် နတဲအိၣ်လၢဒၢးပူၤနီၤ နမါ နဝၤ နဖိ နတၢ်အိၣ်ဖှိၣ်သရၣ် အဝဲဒၣ်တံၤသကိးလၢ ခရံာ်တၢ်အိၣ်ဖှိၣ်ပူၤ နကြၢးဟ့ၣ်အီၤတၢ်ခွဲးတၢ်ယာ်, နကြၢးနကဘၣ်ဟ့ၣ်အီၤတၢ်ခွဲးတၢ်ယာ်, လၢအတကြၢးဒိၣ်မးန့ၣ် နဟ့ၣ်အီၤတၢ်ခွဲးတၢ်ယာ်ဒံး, နခိးကနၣ်ဒံးကွၢ်ဒံး, ဘၣ်သ့ၣ်သ့ၣ်ပှၤတဂၤအံၤ အန့ၣ်န့ၣ် တဲဟးဂီၤနဂ့ၢ်နကျိၤ, နကနၣ်ဒံးကွၢ်ဒံး, တၢ်သူၣ်စူၤသးစူၤ, တၢ်သူၣ်ဂ့ၤသးဝါ, ကမ့ၢ်ခီဖျိလၢ အတသ့ၣ်ညါဝဲဘၣ်ဟီဧါ, ခိးကနၣ်ဒံးကွၢ်တသီခံသီ, အန့ၣ်န့ၣ် ဘါထုကဖၣ် သံကွၢ်ကစၢ်ယွၤ, တချုးလၢဆၢတဲာ်ဖုဖျါဖုဖျါယကန့ၣ်, နကဘၣ်မၤယကန့ၣ်နီၤ, ခီပညီ နဟ့ၣ်ဒီးတၢ်ခွဲးတၢ်ယာ်တသီ ခံသီ သၢသီ, အန့ၣ်န့ၣ် နဝၤတဂၤန့ၣ်န့ၣ် အိၣ်မူယကန့ၣ်, နမါန့ၣ်န့ၣ် အိၣ်မူယကန့ၣ်, ဘၣ်သ့ၣ်နမါ ပှ့ၤတၢ်အါတလၢဧါ, သူကျိၣ်သူစ့အါတလၢဧါ, ဒီးနဟ့ၣ်ဒီးတၢ်ခွဲးတၢ်ယာ်, နသူၣ်စူၤသးစူၤဒီး, တမ့ၢ်နလဲၤနကိးဃါဘၣ်နဃိ နဘၣ်မၤယကန့ၣ်လဲၣ်, ခွါယူၤလီခီယူၤထိဒီးကပာ်ဖျိ, တမၤဂ့ၤထီၣ်တၢ်နီတမံၤဘၣ်. ယအဲၣ်ဒိးစံးကွၢ်သုယၤအံၤ သုအိၣ်ဘူးဒီး ပှၤလၢအ့စူၣ်အ့န့ဆူၣ်န့ၣ် သုအိၣ်ဘူးဒီးမုာ်ယၤ, သုအိၣ်လၢကပိာ်ကပၤမုာ်ယၤ, တကၠိၣ်ကၠိၣ်သးဖျိးထီၣ်လံ, ကၠိၣ်ကၠိၣ်သးဖျိးထီၣ်လံ, ပှၤကန့ၣ်တကလုာ်သုအိၣ်ဘူးဒီးမုာ်ယၤ, ပှၤအိၣ်ဘူးဒီးပှၤကဲအံၤတကလုာ်တမုာ်နီတဂၤဘၣ်. ပှၤကိးဂၤဒဲးန့ၣ် အဲၣ်ဒိးအိၣ်ဘူးဒီးပှၤလၢသူၣ်ဂ့ၤသးဝါ, ပှၤလၢသူၣ်စူၤသးစူၤ, တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်အိၣ်ဒ်န့ၣ်န့ၣ် နံၤကမှံကဲဒံး, ဂၢၢ်ဂၢၢ်, ဒီးဟ့ၣ်ဒံးတၢ်ဆၢကတီၢ်, ဃ့ဘါထုကဖၣ်ဒံးလၢပှၤတဂၤန့ၣ်အဂီၢ်, ဃ့ဘါထုကဖၣ်ဒံးလၢမါအဂီၢ်, ဃ့ဘါထုကဖၣ်ဒံးလၢဝၤအဂီၢ်, ဃ့ဘါထုကဖၣ်ဒံးပှၤလၢမၤကမၣ်ဘၣ်တဂၤန့ၣ်အဂီၢ်, ဃ့ဘါထုကဖၣ်ဘၣ်ဒံး အဝဲဒၣ် တၢ်အိၣ်ဖှိၣ်သရၣ်လၢညါတဂၤန့ၣ်အဂီၢ် ဟ့ၣ်ဒံးတၢ်ခွဲးတၢ်ယာ်, ပှၤအဲၣ်ဒိးအိၣ်မုာ်, ပှၤအဲၣ်ဒိးအိၣ်ဘူး ဒီးပှၤအိၣ်မုာ်ဒီးပှၤလၢအသးအိၣ်ကန့ၣ်, အဃိန့ၣ် နဲတမံၤဃီလီၤ, နဲနာ်က့ နအိၣ်ဘူးဒီးပှၤလၢ သူၣ်အ့န့သးအ့န့ ကၠိကၠိသူၣ်ဖျိးသးဖျိး နအိၣ်ဘူးမ့ၢ်မုာ်ဧါ လၢနနီၢ်ကစၢ်နလဲၤမၤယကန့ၣ် ပ့ၢ်ဧိၤလဲၣ်, နနီၢ်ကစၢ်ဟီ နလဲၤအိၣ်ဘူးဒီးပှၤယကန့ၣ် တမုာ်နနီၢ်ကစၢ်နမၤဒီးယကန့ၣ်လၢဒၣ်, ပှၤအိၣ်နကပၤ တမုာ်ယဘၣ်. နဖိနလံၤအိၣ်နကပၤန့ၣ် မၤတပ့ၢ်ယဘၣ်. တကဲတၢ်အိၣ်ဆူၣ်အိၣ်ချ့လၢနဖိနလံၤအဂီၢ်, တကဲတၢ်အိၣ်ဆူၣ်အိၣ်ချ့လၢနမါအဂီၢ်, တကဲတၢ်အိၣ်ဆူၣ်အိၣ်ချ့လၢနဝၤအဂီၢ်, တကဲတၢ်အိၣ်ဆူၣ်အိၣ်ချ့လၢ ပှၤလၢနခိၣ်နဃၢၤအဂီၢ်. တၢ်လၢပှၤဟီၣ်ခိၣ်ဖိန့ၣ် အမၤကမၣ်တၢ်ကိးဂၤဒဲးလီၤ. ပှၤလၢတမၤကမၣ်ဘူးတၢ်နီတဘျီန့ၣ် တအိၣ်နီတဂၤဘၣ်. ပှၤကိးဂၤဒဲးမၤကမၣ်ဘူးတၢ်လီၤ. အဃိန့ၣ်န့ၣ် တၢ်လၢတၢ်ကမၣ်န့ၣ် အိၣ်ဒၣ်ခံကလုာ်နီၤ, ယကတဲနၢ်ပၢၢ်လိာ်သးခဲအံၤ, တၢ်ကမၣ်တၢတကလုာ်န့ၣ် ကဲတၢ်ကမၣ်နီၢ်ကီၢ်ကီၢ်, ဒ်သိးနလဲၤအီၣ်ဟုၣ်တၢ်, နလဲၤမၤသံပှၤကညီ, နလဲၤဟံးပှၤမါ, လဲၤအဲၣ်ဘၢလိာ်သး, တၢ်ကမၣ်ဒ်န့ၣ် တၢ်ကမၣ်နီၢ်ကီၢ်ကီၢ်, ဒီးတၢ်ကမၣ်ခံခါတခါန့ၣ် အကဲဝဲဒၣ်တၢ်ကမၣ်လၢဒ်သိးကဲကဲအံၤ, အကဲတၢ်ကမၣ်လၢနတၢ်ထံၣ်အဖီခိၣ်, ဟ့ၣ်အဒိနီၢ်ဒီမါဝၤခံဂၤ ဟဲအိၣ်တပူၤဃီနီၤ, အဝဲတဂၤန့ၣ် မ့ၢ်ကဲပှၤဘီဖံးဖိလၢအဝဲန့ၣ်ကဲပှၤဝါဖံးဖိ, ပှၤခံဂၤအံၤန့ၣ် အဒိၣ်ထီၣ်ဘၣ်တၢ်အိၣ်သးတလီၤဂာ်လိာ်သးဘၣ်. အဃိန့ၣ် လၢအဝဲတဂၤမ့ၢ်မၤတၢ်တခါအံၤန့ၣ် လၢအဂီၢ်န့ၣ် ကဲလီၤတၢ်ဂ့ၢ် ထါမဒါလီၤ. ယိၤတဲဒၣ်တၢ်ဂ့ၢ် တၢ်ဂ့ၢ်လီၤ တမ့ၢ်တၢ်ဂ့ၢ်ဒိၣ်ဒိၣ်မုၢ်မုၢ်ဘၣ်, ကဲတၢ်ဂ့ၢ်မုၢ်ဆ့ၣ်မုၢ်ဂီၤလၢပှၤမၤဝဲကိးနံၤဒဲး, ဒီးလၢအဝဲဂၤအဂီၢ်ဒီး ကဲတၢ်ဂ့ၢ်လၢဖးဒိၣ်ကံၤ, အဃိန့ၣ် တုၤလၢဟဲတိၢ်လိာ်သးလၢန့ၣ် ကဘၣ်, အဃိန့ၣ် ပှၤခံဂၤမ့ၢ်ဟဲအိၣ်တပူၤဃီလၢန့ၣ် ကဘၣ်မၤဘၣ်လီၢ်ဘၣ်စးလိာ်သးဒီး ကဘၣ် ကွၢ်တၢ်လူၤလီၤစိကစၢ်ယွၤကလုၢ်ကထါအိၣ်ခံဂၤလၢာ်လီၤ. မ့ၢ်လူၤလီၤလၢသးဒုတသ့ဘၣ်. အဃိန့ၣ် တၢ်ကမၣ်ခံခါခါန့ၣ် အတကဲတၢ်ကမၣ်နီၢ်ကီၢ်ကီၢ်န့ၣ် ကဲတၢ်ကမၣ်လၢနတၢ်ထံၣ် အဝဲတဂၤထံၣ်ဝဲသးမၤတၢ်အံၤဘၣ်လီၤဒီး သးတဲဒၣ်ကဲန့ၣ်ဘၣ်လီၤ, သးခွဲးတၢ်ကဲန့ၣ်ဘၣ်လီၤ. ဘၣ်ဆၣ်ဒီး လၢအဝဲအဂီၢ်န့ၣ်န့ၣ် လၢမဲာ်ချံပူၤန့ၣ် ထံၣ်လၢပှၤဂၤန့ၣ် ကမၣ်မးမးလီၤ. ထံၣ်လၢသးမါသးဝၤကမၣ်မးမး, မ့ၢ်ထံၣ်လၢပှၤတဂၤကမၣ်မးမးလီၤ. လၢအမဲာ်ချံတၢ်ထံၣ်အတၢ်နၢ်ပၢၢ်ဒၣ်ဝဲ, တၢ်ကမၣ်န့ၣ် အိၣ်ခံကလုာ်, အဃိန့ၣ်န့ၣ် အဝဲနတဘၣ် လံာ်စီဆှံဟ့ၣ်ပလီၢ်ပှၤလၢ နတဘၣ် respond with anger, နတဘၣ် မၤထွဲတၢ်လၢတၢ်သူၣ်အ့န့သးအ့န့ သူၣ်ဒိၣ်သးဖျိးနီၤ, နဘၣ် နမ့ၢ်မၤယကန့ၣ်လၢန့ၣ် နဆိကမိၣ်ဝဲဒ်န့ၣ် အကမၤဂ့ၤထီၣ်တၢ်အိၣ်တမံၤမံၤဧါ. ကိးပသူကိးဃါလိာ်သး ဆိၣ်လိာ်သး လၢဒၢးပူၤ, နဆိကမိၣ်ဒ်အမၤဂ့ၤထီၣ်တၢ်ဧါ, အမၤနးထီၣ်တၢ်ဧါ, အမၤဂ့ၤတၢ်တအိၣ်နီတမံၤဘၣ်. ဘျီတကးဒံးဘၣ်န့ၣ်န့ၣ် အဝဲဒၣ် နမါမ့ၢ်နဝၤမ့ၢ်မၤကမၣ်တၢ်တဂၤဂၤ နမ့ၢ်မၤဆၢဂၤဒီးလၢတၢ်သူၣ်ဒိၣ်သးဖျိး, ဘျီဒုဒၣ် အတလီၤဆီလၢနဲဒၣ်နမၤကမၣ်တၢ်က့ၤ, အဃိန့ၣ် ပှၤမၤကမၣ်တၢ်ခံဂၤလၢာ်န့ၣ်, အဃိန့ၣ်န့ၣ် အတမၤဂ့ၤထီၣ်တၢ်နီတမံၤဘၣ်. အန့ၣ် ဘျီဒု တဘျီတခီၣ်န့ၣ် လၢနတၢ်အိၣ်မူပူၤန့ၣ် ပှၤလၢကတိၤကမၣ်ဘၣ်နၤတစဲးဖိ, တထံၣ်ဖိလီၤ. အဝဲသးပ့ၤနီၣ်ဝဲဖးယံာ်လံ အဝဲဟးဒံးအကျိၤလီၤ. မ့ၢ်လၢနဲဒၣ်ဟီဒု နဆိကမိၣ်ဒံးဘၣ်ဘၣ် နဒၢဃာ်ဒံးအီၤဘၣ်ဘၣ် လၢဒု အမၤဘၣ်ဒိက့ၤနၤ ကဲထီၣ်တၢ်ပူၤလီၢ်လၢနပူၤ, တကဲတၢ်အိၣ်ဆူၣ်အိၣ်ချ့လၢနဂီၢ်ဘၣ်. အဃိန့ၣ် ပတဘၣ်ပျဲဝဲဒၣ် emotion ပသး တၢ်သူၣ်ဒိၣ်သးဖျိးပၢဝဲဘၣ်. ပတဘၣ်ပျဲ ဘၣ်မနုၤဃိလဲၣ်, ပတၢ်သူၣ်ဒိၣ်သးဖျိး ပတၢ်သူၣ်အ့န့သးအ့န့န့ၣ် အကယီၢ်ထူဖျိးထီၣ်က့ၤဝဲဒၣ် ပတၢ်ရ့လိာ်သး ပတၢ်ဘၣ်ထွဲ ကယီၢ်ကမၤပတုာ်ဝဲဒၣ်ပဟံၣ်ဖိဃီဖိ အန့ၣ်န့ၣ် တၢ်အဲၣ်တၢ်ကွံလၢဟံၣ်ဖိဃီဖိအပူၤ တၢ်ဘျးထွဲလၢခရံာ်တၢ်အိၣ်ဖှိၣ်အပူၤ အဝဲကယီၢ်ဖျိးပြံပြါက့ၤဝဲဒၣ်. အဃိန့ၣ်တကဲတၢ်ဂ့ၤဘၣ်. အဃိန့ၣ် တဘၣ်ပျဲဝဲဒၣ် emotion control ဘၣ်, တဘၣ်ပျဲဝဲဒၣ် သးလၢအ့စူၣ်အ့န့သး လၢသူၣ်ဒိၣ်သးဖျိး သးတၢ်တူၢ်ဘၣ်ကဲအံၤတကလုာ်န့ၣ် ပၢဝဲဘၣ်. ဘၣ်ဆၣ်ဒီးပကဘၣ်အန့ၣ် ပကဘၣ် လံာ်စီဆှံတဲဝဲလၢသူၣ်စူၤသးစူၤ အိၣ်ဂၢၢ်ဂၢၢ် ကနၣ်ထံၣ်ဒံးဝဲတၢ်အိၣ်သးတစဲးဖိဒံး မ့ၢ်ဘၣ်မနုၤဃိပှၤတဂၤဘၣ်တဲယၤကဲအံၤလဲၣ်. တၢ်ဂ့ၢ်လၢအဂၤအိၣ်ဒံးဧါ, မ့ၢ်အလဲၤနၢ်ဟူဒံးဒၣ် အနၢ်ပၢၢ်ကမၣ်ယၤခီဖျိလၢပှၤတဂၤ ဒုးသ့ၣ်ညါကဒီးတဆီတခါခါ ကနၣ်ထံၣ်ဒံးဝဲ တမ့ၢ်လၢတၢ်ခံသၢ ပှၤဟဲမၤဆဲးခွဲးထီၣ်လၢန့ၣ် ကိာ်ပူၤန့ၣ်န့ၣ် ကသံၣ်စုၣ်ဖျိးထီၣ်တဘျီဃီလီၤ. လၢပကိာ်ပူၤန့ၣ် နကဘၣ်ဃုထၢကသံၣ်စုၣ် နကပျဲထီၣ်ကသံၣ်စုၣ်လၢအအၢ မ့ၢ်ဘၣ်ဒီးကသံၣ်လၢကူစါယါဘျါတၢ်လဲၣ်. တၢ်လၢတၢ်ကတိၤန့ၣ် အဒုးအိၣ်ထီၣ်တၢ်ပူၤလီၢ်လၢပှၤသးပူၤ ဘၣ်ဆၣ်ဒီးတၢ်ကတိၤန့ၣ် အကူစါယါဘျါဒၣ်တၢ်ပူၤလီၢ်လၢပှၤသးပူၤသ့စ့ၢ်ကီးလီၤ. နမ့ၢ်ကဲပှၤတဂၤလၢ wisdom ပှၤလၢအိၣ်ဒီးတၢ်ကူၣ်သ့ဟဲလၢကစၢ်ယွၤန့ၣ်န့ၣ် တၢ်ခံသၢန့ၣ်န့ၣ် နတပိၢ်ဖးထီၣ်ဖျိးထီၣ် လၢကိာ်ပူၤကသံၣ်စုၣ်ဟဲပၢၢ်ထီၣ်တဘျီဃီန့ၣ်ဘၣ်. နကအိၣ်ဂၢၢ်ဂၢၢ် နကအိၣ်ဂၢၢ်ဆိ ဘၣ်မနုၤလဲၣ် ဖဲနသူၣ်ဖျိးသးဖျိးန့ၣ် ကတိၤထီၣ်ဒူဒူတၢ်တၢ် နမၤဆၢတၢ်လၢတၢ်အၢဂၤန့ၣ် ကစၢ်ယွၤတဲနၤ နတနၢ်ဟူလၢၤဘၣ်. အဃိန့ၣ် နဘၣ်အိၣ်ဂၢၢ်ဆိ ဒွးဝဲဆိ တၢ ခံ သၢ လွံၢ် ယဲၢ် ခိးကနၣ်ဒံးဝဲတၢ်အိၣ်သး ခိးဝဲတသီ ခံသီ သၢသီ လၢန့ၣ်ဃ့တၢ်ဟ့ၣ်ကူၣ်လၢကစၢ်ယွၤ နတဘၣ် judge နတဘၣ်ဆၢတဲာ်တၢ်တဘျီဃီ သတြူၢ်ကလာ် ကကန့ၣ်ဘၣ်. ကကန့ၣ်ကဲဒၣ်ပှၤဟးဂီၤဖိတၢ်မၤ ကဘၣ်မ့ၢ်ဝဲဒၣ် လၢနဃ့တၢ်ဟ့ၣ်ကူၣ်လၢကစၢ်ယွၤ လၢန့ၣ် နကဒိးန့ၢ်ဝဲဒၣ်တၢ်ကူၣ်သ့လၢဟဲလၢကစၢ်ယွၤ ဘၣ်ထွဲတၢ်ဂ့ၢ်တခါအံၤအဃိန့ၣ် ကနၣ်ဒံးကွၢ်တၢ်အိၣ်သး ကနၣ်ယွၤသးစီဆှံကတိၤတၢ်လၢနသးပူၤ တဘၣ် တၢ်ခံသၢ ကွံာ်ခွါ လီခီယူၤ ကိးဃါကိးပသူလိာ်သး တဘၣ်မၤယၤန့ၣ်ဘၣ်. မၤယၤလၢဒုးဆၢကတီၢ်ဖဲန့ၣ် တနၢ်ဟူကစၢ်ယွၤလၢၤဘၣ်. လၢဟါလီၤခီလၢဒုး တၢ်အံၤဒီး ဘၣ်ဘှီဒီးဒၢးကပၤလၢဒီးက့ ကါကပၤခိၣ် သးထီၣ်ဒၣ်ပံးပသ့ၣ်တြဲၤလၢဒၢးတြဲၤ လဲၤဘှီလၢကဒီးခံမၢ ဒီးမ့ၢ်တမၤဘၣ်ဒီးဝံၤက့ၤလီၤတၢ်တခါအံၤ အတမၤဘျုးမၤဂ့ၤတၢ်နီတမံၤဘၣ်. တကးဒံးဘၣ်န့ၣ်န့ၣ် ပဟ့ၣ်တၢ်ခွဲးတၢ်ယာ်လၢမုၣ်ကီၤလံၢ်ဟဲအီၣ်ဟုၣ်ဝဲဒၣ် တၢ်အဲၣ်တၢ်ကွံ ဟဲအီၣ်ဟုၣ်ဝဲဒၣ်တၢ်သူၣ်ခုသးခု. မုၣ်ကီၤလံၢ်န့ၣ် အဝဲ အကွၢ်ဝဲတန့ၢ်ဘၣ်တမုာ်ဘၣ်ကတၢၢ်ဖဲဟံၣ်ဖိဃီဖိကွၢ်လိာ်သးမဲာ်တနံၤတအ့ အဲၣ်လိာ်ကွံလိာ်သးဟါလီၤခီ ကွၢ်ထီၣ်ဖိလိာ်သးမဲာ် သးဝံၣ်စံးထီၣ်ပတြၢၤကစၢ်ယွၤ အဝဲကွၢ်ဝဲတမုာ်ဘၣ်နီတစဲးဘၣ်တၢ်တခါန့ၣ်. အဃိန့ၣ် အဝဲဃုကျဲကိာ်ပူၤဒဲး ဒီးဃုကျဲဒိၣ်ဒိၣ်လၢအကျါတထံၣ်န့ၣ် သူဝဲဒၣ်ပှၤလၢတသ့ၣ်ညါယွၤ ပှၤလၢတသ့ၣ်ညါတၢ်မ့ၢ်တၢ်တီ ကစၢ်ယွၤကလုၢ်ကထါ တအိၣ်လၢအပူၤဘၣ် သူဝဲဒၣ်အကိာ်ပူၤ လၢကဟဲ ဒုးအိၣ်ထီၣ်တၢ်သဘံၣ်သဘုၣ် လၢနဟံၣ်ဖိဃီဖိအပူၤ. အဃိန့ၣ် တဘၣ်ပျဲသးတၢ်တူၢ်ဘၣ်ပၢနၤဘၣ်. ဘၣ်ဆၣ်ဒီး ပျဲကစၢ်ယွၤကလုၢ်ကထါအိၣ်လၢနပူၤ, ဒ်သိးပဖးထီၣ် ကစၢ်ယွၤကလုၢ်ကထါကနဲၣ်ပှၤကျဲ, ပျဲကစၢ်ယွၤပၢပှၤ, ပျဲကစၢ်ယွၤစိကမီၤမၤတၢ်လၢပပူၤ. ပကဖးဖဲ ကတိၤဒိ 14 ဆၢဖိ 29, ကတိၤဒိ 14 ဆၢဖိ 29, နမ့ၢ်အိၣ်ခုၣ်ခုၣ်မုာ်မုာ် ဒီးနမ့ၢ်ပှၤကူၣ်သ့လီၤ. ဘၣ်ဆၣ် နမ့ၢ်အိၣ်ဒီးတၢ်သးထီၣ်ကဲၤန့ၣ် နပာ်ဖျါထီၣ်ဒၣ်လၢနမ့ၢ်ပှၤအမုာ်ထဲလဲၣ်ထဲလဲၣ်န့ၣ်လီၤ. မုာ်မုာ်ခုၣ်ခုၣ်, အိၣ်ဂၢၢ်ဂၢၢ် သူၣ်စူၤသးစူၤ, တချုးလၢနဆၢ email တချုးလၢနကတဲထီၣ်တၢ် ပှၤဂၤဆိနသး ခုၣ်ခုၣ်မုာ်မုာ် လံာ်စီဆှံကျိးထံဝဲလၢပှၤကညီကျိာ်ဖဲန့ၣ် ခီပညီ patient, whoever is patient မ့ၢ်ပှၤလၢပှၤကူၣ်သ့, နအဲၣ်ဒိးကဲပှၤကူၣ်သ့ဧါ, မ့ၢ်ဝဲနအဲၣ်ဒိးကဲပှၤမုာ်ဖိဧါ, အဝဲဒၣ်နဘၣ်ဃုထၢ. အဃိန့ၣ်န့ၣ် တချုးလၢ နကဆၢ email နကဟ့ၣ် comment နကပာ်လီၤ video နကမၤတၢ်တခါခါအံၤ, နကကိးပှၤဂၤန့ၣ် phone, မ့ၢ်နအိၣ်ဂၢၢ်ဆိဘၣ်စၢၤ, နဃ့ၢ်ဘၣ်ထုကဖၣ်လၢ်, နသံကွၢ်ကစၢ်ယွၤဘျီဘျီယၤ, နဃ့ၢ်ကစၢ်ယွၤတၢ်ဟ့ၣ်ကူၣ်ယၤ, ခိးဒံးကွၢ်ဒံးတသီ ခိးဒံးကွၢ်ဒံးခံသီ ဟ့ၣ်ဒံးကွၢ်အီၤတၢ်ဆၢကတီၢ် ခံသီသၢသီ တနွံ ခံနွံ သၢနွံ ဘၣ်မနုၤဃိလဲၣ် ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်ကိးဂၤဒဲးလီၤ. ဘၣ်မနုၤဃိပဟ့ၣ်ပှၤဂၤတၢ်ခွဲးတၢ်ယာ်တသ့လဲၣ်. လၢဘါထုကဖၣ် ဃ့တၢ်ဟ့ၣ်ကူၣ်လၢကစၢ်ယွၤ. ကတိၤဒိ 15 ဆၢဖိ 18, တၢ်သးကဲၤထီၣ်ဒုးအိၣ်ထီၣ်တၢ်ဂ့ၢ်လိာ်ဘှီလိာ်တဖၣ်လီၤ. တၢ်လၢတၢ်ဂ့ၢ်လိာ်ဘှီလိာ်န့ၣ် conflict အန့ၣ် ဘၣ်သ့ၣ်သ့ၣ်ပှၤတနီၤ ပှၤသးစၢ်လၢဒီၣ်လၢခံကဲးနၢ်တပၢၢ်ဝဲဘၣ်. တၢ်ဂ့ၢ်လိာ်ဘှီလိာ် ခီပညီ conflict တၢ်သဘံၣ်သဘုၣ် တၢ် problem တၢ်ကီတၢ်ခဲပိာ်ထွဲထီၣ်ခံဒီဒူၣ် တၢ်သးကဲၤထီၣ်န့ၣ် ကဒုးအိၣ်ထီၣ်တၢ်န့ၣ် တၢ်သးကဲၤထီၣ်န့ၣ် hot temper မ့မ့ၢ်တၢ်ဝံသးစူၤဟဲစိာ်တၢ်ဃူတၢ်ဖိးလီၤ. ဖးဘျီဒီး တၢ်သးကဲၤထီၣ်ဒုးအိၣ်ထီၣ်တၢ်ဂ့ၢ်လိာ်ဘှီလိာ်တဖၣ်လီၤ. မ့မ့ၢ်တၢ်ဝံသးစူၤဟဲစိာ်တၢ်ဃူတၢ်ဖိးလီၤ. နမ့ၢ်ကဲပှၤတဂၤလၢသးကဲၤထီၣ်, သးဖျၢၣ်အံၤ သးကဲၤထီၣ်ဒီးပှၤလၢသးချ့န့ၣ်, သးဒိၣ်သးချ့သးအ့န့, နမ့ၢ်ကဲပှၤကန့ၣ်န့ၣ် ယတဲနၤ နဒၢးပူၤန့ၣ်န့ၣ် အကဲတၢ်ဒုးပျီကိးနံၤဒဲးလီၤ. အကဲထီၣ်တၢ်ဒုးပျီကိးနံၤဒဲး, နၤလၢသးဖျီ ယၤလၢသးဖျီ အၢ ဘၣ်ဒုးလိာ်သးကိးနံၤဒဲး, ဒၢးဖျၢၣ်တလီၤဂာ်ဒၢးလၢၤဘၣ် ကဲလၢတၢ်ဒုးပျီအလီၢ်လံ. အဃိန့ၣ် ဟ့ၣ်သုသ့ၣ်နီၣ်ဘျီဒီးအိၣ်ဂၢၢ်ဂၢၢ်, ဒွးဆိဘၣ်စၢၤ, သးတဖျၢၣ်ဒုး ပှၤတဂၤဒီး ယမဲာ်ညါဒီး တဲဒၣ်သီၣ်တမံၤဒီး ကိးနီၣ်ဆိနၤလၢသရၣ် သရၣ်မုၣ် မ့ၢ်တံၤမုၢ်ဂၤ လၢလီၢ်ခံအီၤဒုး ကတိၤတၢ်ဆါကျါတၢ်ဒီး သးပူၤဒုး ဘၣ်တတူၢ်ဘၣ်တကိး, နာ်က့ အိၣ်ဂၢၢ်ဂၢၢ်ကီး တဘၣ်ကတိၤတၢ်ဘၣ်. မ့တမ့ၢ်က့ၤနုာ်လၢခါပူၤ ပံာ်ဆိတြဲၤ, အိၣ်ဂၢၢ်ဂၢၢ်, ဒွးဆိဘၣ်စၢၤတၢ, ခံ, သၢ, လွံၢ်, ယဲၢ်, ဒွးဝဲတုၤလၢ 100, ဘျီဒုးဘါထုကဖၣ်, ဃ့တၢ်ကူၣ်သ့လၢကစၢ်ယွၤ, ကနၣ်ဒံးပှၤတၢ်အိၣ်သး, ဘၣ်မနုၤဃိ တၢ်အိၣ်သးယဲဘၣ်ကဲထီၣ်ဒ်လဲၣ်, တၢ်ဘၣ်ထွဲလၢအဂုၤအဂၤ အိၣ်ဒံးတမံၤမံၤဒၣ် အဃိန့ၣ် ဒီးတဖျၢၣ်အပူၤလၢတၢ် calm တၢ် ခီပညီတမ့ၢ်တၢ်ဒုးပျီအလီၢ်ဘၣ်, တၢ်မုာ်တၢ်ခုၣ် တၢ်နၢ်ပၢၢ်လိာ်သး တၢ်ဝံသးစူၤလိာ်သး တၢ်သူၣ်စူၤသးစူၤလိာ်သး မ့ၢ်အိၣ်ဖဲဖဲန့ၣ်န့ၣ် ကအိးထီၣ်ဝဲဒၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢမူခိၣ်အတြဲၤ ကအိးထီၣ်ဖဲဒၢးတဖျၢၣ်န့ၣ်, မူခိၣ်ဘီမုၢ်ကအိၣ်ဖဲဒၢးတဖျၢၣ်န့ၣ်အပူၤ, မူခိၣ်ဘီမုၢ်န့ၣ် တၢ်ဆူးတၢ်ဆါတအိၣ်ဘၣ်, တၢ်ဖှီၣ်တၢ်ယာ်တအိၣ်ဘၣ်, တၢ်သူၣ်အုးသးအုးတအိၣ်ဘၣ်. အိၣ်ထဲတၢ်အဂ့ၤလဲၤလဲၤ, အိၣ်ထဲတၢ်ကူစါယါဘျါ, အိၣ်ထဲတၢ်အီၣ်ကုာ်အီပှဲၤ, အိၣ်ထဲတၢ် wisdom တၢ်ကူၣ်သ့, အန့ၣ်န့ၣ် ကစၢ်ယွၤလၤကပီၤ ကအိၣ်ဖဲဒၢးတဖျၢၣ်န့ၣ်အပူၤ, နမ့ၢ်ဘၣ်သးလၢနဟံၣ်ဃီပူၤအိၣ်ကန့ၣ်န့ၣ် အဝဲဒၣ် ပကဘၣ်ဝံသးစူၤလိာ်သး, ပကဘၣ်ဒိၣ်တုာ်ခိၣ်ပှဲၤ အါထီၣ်လၢတၢ်ဝံသးစူၤလိာ်သး, တၢ်နၢ်ပၢၢ်လိာ်သး, တၢ်အဲၣ်လိာ်ကွံလိာ်သး, be kind တၢ်သူၣ်ဂ့ၤသးဝါ ဒ်ကစၢ်ယွၤအဲၣ်တ့ၢ်ပှၤအသိး ဟ့ၣ်ပှၤတၢ်ခွဲးတၢ်ယာ်အသိး ဝဲန့ၣ် ပဘၣ်မၤလိသးလၢဟ့ၣ်ဝဲဒၣ်ပမါတၢ်ခွဲးတၢ်ယာ်, ဟ့ၣ်ဝဲဒၣ်ပဝၤတၢ်ခွဲးတၢ်ယာ်, ဘါထုကဖၣ်ဒံးလၢအဂီၢ်ဒံး, ဟ့ၣ်ဝဲဒၣ်နတၢ်အိၣ်ဖှိၣ်သရၣ်တၢ်ခွဲးတၢ်ယာ်ဒံး, ဟ့ၣ်ဝဲဒၣ်တံၤသကိးတၢ်ခွဲးတၢ်ယာ်ဒံး. ဖဲနမ့ၢ်မၤယံာ်ကန့ၣ်န့ၣ် အဝဲဒၣ်အလီၢ်ဒ်သိး နဟ့ၣ်တၢ်ခွဲးတၢ်ယာ်လၢ နသကိးမ့ၢ်ဂ့ၤ, န ပှၤကညီတဂၤဂၤမ့ၢ်ဂ့ၤ, နမါနဝၤ, ပှၤလၢဘၣ်ထွဲဒီးနၤတဂၤမ့ၢ်ဂ့ၤန့ၣ် ဒ်သိးလၢအကကဲဘၣ်ပှၤကညီတဂၤ, ဘၣ်မနုၤလဲၣ် ဒ်သိးယတဲနၤန့ၣ် ပှၤကညီန့ၣ် မၤကမၣ်တၢ်ကိးနံၤဒဲးလီၤ. မၤကမၣ်တၢ်ကိးနံၤဒဲးလီၤ. အဃိန့ၣ် နဟ့ၣ်ဒံးအီၤတၢ်ခွဲးတၢ်ယာ်, တၢ်လၢတၢ်အဲၣ်န့ၣ်န့ၣ် နတ give up, နတဟ့ၣ်အဆူ ဆိဆိ ဟ့ၣ်အဆူညီညီဘၣ်. နတဝဲဘၣ်လီၤဖးလီၤ, ဘၣ်မၤလီၤဖးသးလီၤ အိၣ်ဒီးမိၢ်ဝဲခံဂၤအံၤ, နာ်က့ဟီဒုး နတဟ့ၣ်အဆူဘၣ် နကဆဲးလဲၤဒံး, မ့မ့ၢ်ဟီဒုး ဆီတလဲကၠိဘၣ်ယၤသရီ 3 လါတဖျၢၣ် 3 လါတဖျၢၣ် လဲၤလၢသီတံၢ်တံၢ်လီၤ. ဟ့ၣ်ပှၤတၢ်ခွဲးတၢ်ယာ်တမုာ်ဘၣ် ပှၤကွၢ်အံၤမဲာ် ပှၤတနံၤကမှံဘၣ်, ပှၤတဟဲနိးဆဲးယၤနီတဘျီဘၣ် လဲၤတံၢ်တံၢ်. ဘၣ်ဆၣ်ဒီးမ့မ့ၢ်တၢ်အဲၣ်န့ၣ်န့ၣ် ကဟ့ၣ်ဒံးတၢ်ခွဲးတၢ်ယာ်, ကဟ့ၣ်ဒံးတၢ်ခွဲးယာ် တဟ့ၣ်အဆူဒံးဘၣ်, ကဆဲးလဲၤ ကဝံသးစူၤတၢ်ဃုာ်, ဒီးကနၢ်ပၢၢ်လိာ်သး. တဘျီတခီၣ် အဝဲဒၣ် ဒီးယဝၤ နတလုၢ်ထံဘၣ်လီၤ, နတလုၢ်ထံတဘျုးသီလံ, ဝံၤ နၢတမုာ်ဘၣ်မ့ၢ်ယၤ, လၢနကကိးဃါကိးပသူအီၤ, ကန့ၣ်ဟီဒီး နဃုထၢလၢနကသူၣ်စူၤသးစူၤ, နကဟ့ၣ်ဒံးအီၤတၢ်ခွဲးတၢ်ယာ်, နကဘါထုကဖၣ် နကဟဲဃီၤလၢနဝၤအိၣ်, နကိးဃါအီၤဒီး နပြၢလီၤခွါဘၣ်မတၤလီၤ, လဲၤသ့ကွၢ်ခဲအံၤ, နတဲအီၤသ့ခံကလုာ်, နသူတၢ်ကတိၤကန့ၣ်ဒီး နဟဲကိးဃါအီၤတဘျီဃီ, မ့တမ့ၢ်ဘၣ်ဟီဒီး နကတိၤတၢ်တမံၤဃီသ့ နသူကလုၢ်လၢကပုာ် နအိၣ်ဂၢၢ် okay, ဃ့တၢ်ကူၣ်သ့ဟဲလၢကစၢ်ယွၤ, ယတလီကီယဒၢးတဖျၢၣ်ကဲတၢ်ဒုးပျီအလီၢ်ဘၣ်, မူခိၣ်တဟဲဆီလီၤသးဖဲဖဲဘၣ်, အဃိ အဃိန့ၣ် လဲၤတဲလီၤယဝၤ မုၢ်မုၢ်ဧၢ ယဝၤ နဆိကမိၣ်ယကလဲၣ် ခွါတပူၤန့ၣ် တဲလၢတၢ်ကလုၢ်ကဖီလီၤဖိ, မ့ၢ်နလဲၤသ့န့ၣ်ဧါ, မ့တမ့ၢ်ဟီဒုး နမၤတၢ်ခါအံၤမ့ၢ်ဝံၤ ကးဒီး 5 မံးနံးလၢလဲၤသ့ဝံၤနီၤ. မ့ၢ်ဧါ, မ့တမ့ၢ်ဟီဒုး နမါ နီၣ်ကါလၢဒုး ကါဘၣ်တဲာ် လဲၤမၤဘၣ်ဒိကါ, မ့ၢ်ဟီဒုး နမါမၤကမၣ်တၢ်တခါခါ, မၤလီၤတဲာ်ဝဲဒၣ်တၢ်ပှ့ၤဒိၣ်တခါ လၢထံကျိပူၤဃုတဘၣ်လၢၤဘၣ်, ဟဲက့ၤတုၤ နကကိးဃါအီၤ, နကမၤ ဘၣ်မနုၤဃိနဘၣ်မၤယဲအံၤလဲၣ်, နီၢ်သးဖျိးထီၣ်သးကဲၤထီၣ်, နီၣ်ကါတသ့ဧါ, နီၣ်နံၣ်လါဆံဒ်ဒီး အအံၤ ဘၣ်လဲၤဘှီစ့လၢာ်အါထီၣ်ဒီးလံ. အဝဲန့ၣ်ဒ်တပ့ၢ်ဘၣ်. ဘၣ်ဆၣ်ဒီး နကအိၣ်ဂၢၢ်ဂၢၢ်, နတလိၣ်ကီၢ်နဒၢးကဲတၢ်ဒုးပျီပူၤဘၣ်, တဘၣ်နီတမံၤဘၣ်, တဲနမါန့ၣ်, ကျိၣ်စ့န့ၣ် ကစၢ်ယွၤဟ့ၣ်ပှၤသ့လီၤ. နနီၢ်ကစၢ်မ့ၢ်တဘၣ်ဒိနီတမံၤဘၣ်န့ၣ် ဘၣ်လံ. အဃိန့ၣ် နကဘၣ်ဃုထၢ လၢနဒၢးပူၤန့ၣ်န့ၣ် နလီၢ်ကီကဲလၢတၢ်ဒုးပျီအလီၢ်ဧါ, မ့တမ့ၢ်ဒီး နအဲၣ်ဒိးဝဲဒၣ်တၢ်မုာ်တၢ်ခုၣ်အိၣ်ဝဲဖဲန့ၣ်ဒီး မူခိၣ်ဘီမုၢ်အိၣ်ဝဲဖဲန့ၣ်ဒီး တၢ်ကစၢ်ယွၤတၢ်အဘျုးအဖှိၣ်အိၣ်ဝဲဖဲန့ၣ်, နကဘၣ်ဃုထၢ. ဖဲ 1 သ့းစၤလနံခိၣ် 5 ဆၢဖိ 15 နီၤ, 1 သ့းစၤလနံခိၣ် 5 ဆၢဖိ 15, ပာ်သူၣ်ပာ်သးဒ်သိးပှၤသုတမၤဆၢတၢ်အၢလၢတၢ်အၢနီတဂၤတဂ့ၤ. မ့မ့ၢ်ကိးဆၢကတီၢ်ဒဲးန့ၣ် အိၣ်ဒီးတၢ်တိာ်ပာ်လၢသုမၤဂ့ၤလိာ်သုသးတဂၤဒီးတဂၤ. အိၣ်ခံဒ်နီၤ ကနၣ်မ့ၢ်ထံနီၤ, တဲဒၣ် each other, တဲထံန့ၣ် each other ခီပညီတဂၤဒီးတဂၤ, မ့ၢ်တဲလၢဂၤတဖျၢၣ်ဒီးနီၢ်ဒီမိၢ်ဘၣ်, ကန့ၣ်သ့ နီၤ လၢပကဘၣ်မၤဂ့ၤလိာ်သးတဂၤဒီးတဂၤ, လၢခံတထံၣ်န့ၣ် ဒီးသုကဘၣ်မၤဂ့ၤပှၤကိးဂၤဒဲး, ဒီးပှၤလၢအဂၤက့နီၤ everyone else, ပှၤလၢအဂၤစ့ၢ်ကီး ပကဘၣ်မၤဂ့ၤအီၤ. နီၤ တဲဒီးတဘျီဒီး နီၤ လၢပှၤကမၤကမၣ်ဘၣ်နၤကအိၣ်လီၤလၢနတၢ်အိၣ်မူပူၤ, နမါဂ့ၤ နဝၤဂ့ၤ နဟံၣ်ဖိဃီဖိဂ့ၤ မ့ၢ်ပှၤခံနဲယီၤဖး လၢသရိာ်ပူၤမ့ၢ်ဂ့ၤ တၢ်လဲၤမၤကမၣ်နၤအိၣ် ဘၣ်ဆၣ်ဒီး လံာ်စီဆှံသိၣ်လိပှၤလၢ ပာ်သူၣ်ပာ်သးဒ်သိးပှၤသုတမၤဆၢတၢ်အၢလၢတၢ်အၢနီတဂၤတဂ့ၤ. နမၤဆၢတၢ်အၢလၢတၢ်အၢတမၤဂ့ၤထီၣ်တၢ်နီတမံၤဘၣ်. ဘၣ်ဆၣ်ဒီးနဲနဆၢတဲာ်လၢ နကဝံသးစူၤဒီးနကမၤဂ့ၤအီၤ ဒီးနကဘါထုကဖၣ်လၢအဂီၢ် နကဟ့ၣ်ဒံးအီၤတၢ်ခွဲးတၢ်ယာ် ကစၢ်ယွၤကွၢ်လီၤနၤ ကစၢ်ယွၤထံၣ်ဝဲ, နတၢ်ပာ်သးယကလဲၣ်, ကစၢ်ယွၤသ့ၣ်ညါဝဲ ဒီးကစၢ်ယွၤဘၣ်သးဝဲ ဒီးကစၢ်ကမၤစၢၤနၤလၢနကဒိးတုၤခိၣ်ပှဲၤအါလၢတၢ်အဲၣ်, ဒီးတၢ်အဲၣ်တနံၤညါအံၤန့ၣ် ပတဲဘၣ်ဃးဒီးတၢ်ဝံသးစူၤ ဒီးတၢ်သူၣ်ဂ့ၤသးဝါ ဘၣ်ဆၣ်ဒီး တၢ်လၢပတဲတနံၤညါအံၤန့ၣ် နဆိကမိၣ်ထံၣ် နမၤလၢဂံၢ်နဘါန့ၣ်ဧါ, မၤတန့ၢ်ဘၣ်. နလိၣ်ဘၣ်ဝဲဒၣ်ကစၢ်ယွၤတၢ်မၤစၢၤ, နလိၣ်ဝဲဒၣ် တၢ်ဂံၢ်တၢ်ဘါလၢဟဲလၢကစၢ်ယွၤ, နဘၣ်ဃ့ကစၢ်ယွၤ. ဘၣ်မနုၤအဃိ ပှၤဟီၣ်ခိၣ်ဖိလီၤတဲာ်, ပှၤဟီၣ်ခိၣ်ဖိပၢၤသးတန့ၢ် ဝံသးစူၤလီၤသးတကဲန့ၣ်, လၢအကျါထံၣ်န့ၣ် အဝဲဒၣ် တအိၣ်ဂၢၢ်ဃ့တၢ်ဂံၢ်တၢ်ဘါလၢကစၢ်ယွၤဒီး တဃ့တၢ်ဟ့ၣ်ကူၣ်လၢကစၢ်ယွၤနီတဘျီ, တၢ်ခံသၢ အဝဲဒၣ်ပျဲကစၢၢ်မ့ၣ်အူပိၢ်ဖးထီၣ်လၢကိာ်ပူၤတဘျီဃီလီၤ. ဟဲဖျိးလၢကိာ်ပူၤတဘျီဃီ, လၢတၢ်ဂ့ၢ်တခါန့ၣ်အဃိန့ၣ် ပတၢ်အိၣ်မူလၢဟီၣ်ခိၣ်ချၢန့ၣ် အလီၤဒ်သိးပှၤစံၣ်ဝဲဒၣ် marathon န့ၣ်, ပှၤစံၣ်လၢပှၤကညီကျိာ်ကိးဝဲဒၣ်လဲၣ်, ပှၤစံၣ်တကလုာ်န့ၣ် စံၣ်ဖးယံာ် စံၣ် စံၣ် စံၣ်တံၢ်တံၢ်လီၤ. အလီၤဂာ်ကန့ၣ် ခီပညီ ပကဘၣ်ဆဲးလဲၤတံၢ်တံၢ်လီၤ. ပကဘၣ်ဝံသးစူၤလိာ်သး, ဆဲးဝံသးစူၤလိာ်သး, ဆဲးမၤဂ့ၤတၢ် မၤဂ့ၤလိာ်သး, အပတုာ်တန့ၢ်ဘၣ်. ပကဘၣ်ဆဲးပျၢ်လိာ်သးတၢ်ကမၣ် လၢကီၢ်ချၢန့ၣ် အဝဲ ဒ်သိးပှၤစုတုၤလီၤခီၣ်တုၤလီၤ တီၢ်ဖိတီၢ်မါတအိၣ်နါစိၤဘၣ် ဘၣ်မနုၤဃိလဲၣ် တၢ်သိၣ်တၢ်သီဃံးနီၤ တလီၤဂာ်ပအိၣ်လၢန့ၣ်တဘၣ်ဘၣ်. ဘၣ်ဆၣ်ဒီး မၤကန့ၣ် မ့ၢ်တဘူၣ်ဘၣ်မ့ၢ်တန့ၢ်န့ၣ် သူဒံးကိာ်ပူၤနီၤ ပဘၣ်ပလီၢ်ပကိာ်ပူၤ ပကိာ်ပူၤန့ၣ် တဘၣ်ကတိၤတၢ်လၢပာ်တီၢ်တၢ်ပူၤလီၢ်လၢပှၤသးပူၤဘၣ်. ပဘၣ်ကတိၤတၢ်လၢတၢ်လဲၤထီၣ်လဲၤထီသ့ၣ်တဖၣ်န့ၣ် အဃိန့ၣ် ပလီၢ်စ့ၢ်ကီးပတၢ်ကတိၤ တနံၤတနံၤလၢပတၢ်အိၣ်မူအပူၤ ပလီၢ်ပတၢ်ကတိၤ ပဘၣ်ကတိၤတၢ်လဲၤထီၣ်လဲၤထီလၢ ပဟံၣ်ဖိဃီဖိအပူၤ လၢပတံၤသကိးအကျါ လၢတၢ်အိၣ်ဖှိၣ်အပူၤ ပဘၣ်တဲထဲတၢ်လဲၤထီၣ်လဲၤထီလီၤ. တၢ်ကတိၤလၢအမၤဘၣ်ဒိပှၤ မၤဘၣ်ဒိပှၤသူၣ်ပှၤသးဒိၣ်ထီၣ်လၢတၢ်ပူၤလီၢ်န့ၣ် ပတမၤဘၣ်. အဃိန့ၣ် တၢ်ကစီၣ်တနံၤညါအံၤန့ၣ် ပဘၣ်ဝံသးစူၤလိာ်သး တၢ်အဲၣ်မ့ၢ်မတၤလဲၣ်, ပမၤလိဘၣ်ဒီးတၢ်အဲၣ်, ပဘၣ်ဝံသးစူၤလိာ်သး လၢလီၢ်ခံကတၢၢ် ယက့ၤဖးသ့ၣ်နီၣ်သုတဘျီဒီး ဖဲ 1 ကရံၣ်သူး ခိၣ် 13 ဆၢဖိ 4 န့ၣ် တၢ်အဲၣ်တၢ်ကွံန့ၣ် မ့ၢ်မတၤလဲၣ်, အသူၣ်စူၤသးစူၤ, အသူၣ်ဂ့ၤသးဝါ, အတသးက့ၣ်တၢ်ဘၣ်, အတပာ်ဒိၣ်အသးဘၣ်, ဒီးအတပာ်ထီထီအသးဘၣ်. ဒ်ကစၢ်ယ့ၣ်ၡူးခရံာ်အဲၣ်တ့ၢ်ဝဲဒ်လဲၣ်န့ၣ်, မ်ပအဲၣ်လိာ်သးကဲန့ၣ်, တဲဘၣ်ပှဲၤအံၤ မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်ဒီး မ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.